ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်သရၣ်သမါ တနံၤညါအံၤ လါမၢ်ၡးထီၣ်ဝဲဒၣ် 8 သီနီၤ 2025 နံၣ် နံၣ်ထံၣ်သးယဝဲကညီတၢ်ကစီၣ်ဒီးန့ၣ်လီၤနီၤ. တနံၤညါတၢ်ပၠးတၢ်ကစီၣ်ခိၣ်တီအိၣ်ခံထံၣ်နီၤ. သုးက့တၢနီၤ ဖဲဘံလ့ကီၢ်ဆၣ် တၢ်နုာ်ခးဝဲဒၣ်ဒုၣ်ဒါသုးမီၤစိရိၤအကါဒါန့ၣ် ဒုၣ်ဒါသုးမီၤစိရိၤသံဝဲအသုးခိၣ်တဂၤဃုာ်ဒီးပှၤသုးဖိခဲလၢာ်ယဲၢ်ဂၤ တၢ်ကစီၣ်ပာ်ဖျါနီၤ. ခံဘိတဘိ သုးက့လွံၢ်ဖဲလီလိဝ့ၢ်အဖီခိၣ်နီၤ ဒုၣ်ဒါအစခါတၢ်လီၢ်သၢတီၤ တၢ်ပၢဆှၢကရၢသ့ၣ်တဖၣ်နုာ်လီၤခးအီၤ တၢ်ကစီၣ်ပာ်ဖျါနီၤ. မ့ၢ်ဝဲဒၣ်တၢ်ဒုးကစီၣ်ခံဘိလီၤနီၤ. တၢ်ဒုးကစီၣ်ဒုးအိၣ်လၢရခၢၣ်ကီၢ်စဲၣ်တပၤနီၤ. ဘံလ့ကီၢ်ဆၣ်အကိာ်ပူၤနီၤ ဒုၣ်ဒါသုးမီၤစိရိၤအကါဒါန့ၣ် ဖဲဝ့ၢ်တကူၣ်ဒီး မီၣ်လမၠဲၣ် ကျဲမုၢ်ဖးဒိၣ်ဖီခိၣ်နီၤ ဖဲအလူလ့သဝီနီၤ အဝဲဒၣ်အထးသးစက်ရုံန့ၣ် ခီဖျိပှၤတ့ဝဲဒၣ်အထးသးလၢ ပှၤတ့သ့ၣ်ဘၣ်အထးသးစက်ရုံနီၤ အဂီၢ်ထံးနီၤ. ဒုၣ်ဒါသုးမီၤစိရိၤန့ၣ် အိၣ်လၢကၠဲၣ်ထိၣ်ကျဲၤဝဲဆူဘံလ့နီၤ ဟဲနီၣ်ဝဲဒၣ်အကါယဲၢ်ခိၣ်နီၤ အကါဒါယဲၢ်ခိၣ်ဆၢကတီၢ် ဖဲလါမၢ်ၡး 6 သီ မုၢ်ဆါခီ 10 နၣ်ရံၣ်အဆၢကတီၢ်န့ၣ် ပဝဲဒၣ်တၢ်ပၢဆှၢကရူၢ်ကရၢသုးပာ်ဖှိၣ်သ့ၣ်တဖၣ် လဲၤနုာ်လီၤခးဝဲဒၣ်ဖဲန့ၣ်ဒီးနီၤ ဒုၣ်ဒါသုးမီၤစိရိၤအတၢ်ဘၣ်ဒိဘၣ်ထံးတခီန့ၣ် သံဝဲဒၣ်အသုးခိၣ်တဂၤနီၤ. သံဝဲဒၣ်အသုးခိၣ်တဂၤဒီး အပှၤသုးဖိခဲလၢာ်ယဲၢ်ဂၤအိၣ်ဒၣ်န့ၣ် ပဝဲဒၣ်တၢ်ပၢဆှၢကရူၢ်ကရၢသုးပာ်ဖှိၣ်တကပၤ သုးခိၣ်တဂၤစံးဝဲအသိးသ့ၣ်ညါဘၣ်န့ၣ်လီၤနီၤ. လၢပဝဲဒၣ်တၢ်ပၢဆှၢကရူၢ်ကရၢတကပၤနာ်က့န့ၣ် လုၢ်ထီၣ်သးမူထံပှၤကလုာ်ကီၢ်အိၣ်ဒၣ်တဂၤနီၤ. တၢ်ဘၣ်ဒိဝဲဒၣ်ခံဂၤအိၣ်ဝဲန့ၣ်န့ၣ် သုးခိၣ်တဂၤဃီဝဲန့ၣ် စံးဝဲဒၣ်အသိးသ့ၣ်ညါဘၣ်န့ၣ်လီၤနီၤ. တကးဒံးဘၣ်နီၤ ကၠဲၣ်ထိၣ်ကီၢ်ဆၣ်ကိာ်ပူၤ ဒုၣ်ဒါသုးမီၤစိရိၤတကပၤန့ၣ် မၤဝဲဒၣ် တၢ်ထီၣ်ဒုးန့ၣ်ခဲအံၤန့ၣ် သူဝဲလၢ drone နီၤ. မၤဝဲ drone အါအါဂီၢ်ဂီၢ်နီၤ. တၢ်လၢသိတဲဝဲန့ၣ် မ့ၢ်အီၤလဲၤဟဲလဲၤလၢရၡါဂ့ၤ drone ဟဲကပာ်ဒီးရှဲလၢသ့ၣ်ညါဘၣ်နီၤ. ခဲအံၤန့ၣ် မၤဝဲဒၣ်တၢ်ဒုးတၢ်ပျံၤမးသ့ၣ်တဖၣ်န့ၣ် သူဝဲလၢ drone အါအါဂီၢ်ဂီၢ်န့ၣ်နီၤ သ့ၣ်ညါဘၣ်န့ၣ်လီၤနီၤ. လၢအပူၤကွံာ်လါမၢ်ၡး 6 သီအနံၤ ဒုၣ်ဒါသုးမီၤစိရိၤန့ၣ် သူဝဲဒၣ် drone သ့ၣ်တဖၣ်အါအါဂီၢ်ဂီၢ်န့ၣ် လူၤတၢၤလီၤတၢ် လူၤခးလီၤတၢ်လၢ တၢ်လီၢ်သကုၤဆးဒးနီၤ. အိၣ်ဝဲဒီတနံၤကျၢၤန့ၣ် ပဝဲတၢ်ပၢဆှၢကရူၢ်ကရၢသုးပာ်ဖှိၣ်တကပၤစံးဝဲဒၣ်အသိးသ့ၣ်ညါဘၣ်န့ၣ်လီၤနီၤ. သုးက့တၢတၢ်ဒုးန့ၣ် ပနၢ်ဟူဝဲဒၣ်ထံၣ်ဘၣ်တၢ်ကစီၣ်ဒ်လဲၣ်နီၤလီၤ. နာ်က့တၢ်ကစီၣ်န့ၣ် ဒုၣ်ဒါသုးမီၤစိရိၤခါန့ၣ် အသုးကျိၤဟူးဂဲၤအါနီၤ. စးထီၣ်ဝဲဒၣ်လၢပှၤထီၣ်သ့န့ၢ်မ့ၢ်မဲာ်ပြ့ချံ ဒုၣ်ဒါသုးမီၤစိရိၤအသုးပယီၤသုးကျိၤဖျၢၣ်ဝံၤလီၢ်ခံန့ၣ် အသုးကျိၤန့ၣ်ဟဲထီၣ်က့ၤနီၤ. ဟဲဟူးဂဲၤသုးက့တၢတကပၤဟဲထီၣ်လၢ ကၠဲၣ်ထိၣ်နီၤ ဟဲထီၣ်ထီၣ်တုၤလၢဘံလ့ကီၢ်ဆၣ်ကထီၣ်ဝဲသံ နၤကံလ့နကပၤနၤယဲနီၤ. အထီၣ်ဟူးတၢ်ဂဲၤန့ၣ် အါထီၣ်က့ၤနီၤ. ဒီးယကစးတဲထီၣ်လၢ ယကစးတဲဘၣ်လၢသုးက့လွံၢ်နီၤ. သုးက့လွံၢ်န့ၣ် ဖဲလီလိဝ့ၢ်နီၤ ဒုၣ်ဒါသုးမီၤစိရိၤအိၣ်ဆီလီၤသးတၢ်လီၢ်သၢတီၤဒီး တၢ်လဲၤနုာ်ခးအီၤ တၢ်ကစီၣ်ပာ်ဖျါနီၤ. တနီသရံၣ်ကီၢ်ဒိၣ်လီလိကီၢ်ဆၣ်အဝ့ၢ်အဖီခိၣ်နီၤ ဒုၣ်ဒါသုးမီၤစိရိၤဆီလီၤသးတၢ်လီၢ်သၢတီၤ ဖဲတနံၤညါဒီးနီၤ တနံၤညါဂီၤခီန့ၣ် တၢ်လဲၤနုာ်လီၤခးအိၣ်ဝဲဒၣ်န့ၣ်ဒီး ပတၢ်ပၢဆှၢကရူၢ်ကရၢစံးဝဲဒၣ်အသိးသ့ၣ်ညါဘၣ်န့ၣ်လီၤ. ဖဲတဂီၤညါလါမၢ်ၡး 8 သီနီၤ ဂီၤခီ 6 နၣ်ရံၣ်အဆၢကတီၢ် ဖဲလီလိကီၢ် လီလိဝ့ၢ်အဖီခိၣ် ဒုၣ်ဒါသုးမီၤစိရိၤန့ၣ် အိၣ်ဆ့ၣ်နီၤဝဲဒၣ်လၢ အဝဲဒၣ်ယဲၢ်စခါနီၤ စယဖၣ်ယိၤနီၤ လၢဘံၣ်ဘၢရူဒီး ထွံၣ်အိၣ်ယိၤလၢပၢပြးရူ တၢ်လီၢ်သၢတီၤန့ၣ် လဲၤနုာ်လီၤအိၣ်ခိးအသးတၢ်လီၢ်ကၠၢ်သိး ပဝဲတၢ်ပၢဆှၢကရူၢ်တကပၤလဲၤနုာ်လီၤခးဝဲဒၣ်န့ၣ်လီၤနီၤ. ဒီးတၢ်လဲၤနုာ်လီၤခး တၢ်ခးလိာ်သးတၢ်ဒုးကဲထီၣ်ဝဲဒၣ် 3 နၣ်ရံၣ်ဘျဲၣ်ညါနီၤ. ဒီးတၢ်ဒုးခး တၢ်နုာ်လီၤခးလိာ်သးန့ၣ် ခံခီခံပၤန့ၣ် တၢ်ဒုးကဲထီၣ်ဆူၣ်ဆူၣ်ကလဲာ်ဒီးနီၤ. ဒီးဒုၣ်ဒါသုးမီၤစိရိၤန့ၣ် အိၣ်ဝဲဒၣ်လၢအကဘီ ကဘီဖးဒိၣ်ပူၤနီၤ, လၢပ့ၤ လၢပီၣ်လဲၣ်ပူၤလၢကဘီဖးဒိၣ်ပူၤန့ၣ် ခးကၠိဃီၤဝဲဒၣ်ကျိဖးဒိၣ်အိၣ်အါဂီၢ်န့ၣ် သ့ၣ်ညါဘၣ်န့ၣ်လီၤနီၤ. တၢ်နုာ်လီၤခးဝဲဒၣ်ဒုၣ်ဒါသုးမီၤစိရိၤဖဲဝ့ၢ်ဖီခိၣ်အံၤန့ၣ်နီၤ, မ့ၢ်ဝဲဒၣ်လၢလီၢ်ကဝီၤဖိ လီၢ်ကဝီၤဖိကမျၢၢ်တၢ်ဒီသဒၢသုးဖဲန့ၣ်သ့ၣ်တဖၣ် ပာ်ဖှိၣ်မၤသကိးလဲၤနုာ်လီၤခးဝဲဒၣ်န့ၣ်လီၤနီၤ. တၢ်ဒုးအကတီၢ်ကအိၣ်န့ၣ် ဒုၣ်ဒါသုးမီၤစိရိၤဃီန့ၣ် တၢ်ဒုးကဲထီၣ်ဝံၤလီၢ်ခံနီၤ, ပဝဲဒၣ်တၢ်ပၢဆှၢကရူၢ်တကပၤန့ၣ် အတၢ်ဘၣ်ဒိဘၣ်ထံးတအိၣ်ဝဲဘၣ်ဒီး ဂုၤဝဲလီၢ်ခံန့ၣ်အဂ့ၤဘၣ်န့ၣ် သ့ၣ်ညါဘၣ်လီၤနီၤ. လၢပ လၢဒုၣ်ဒါသုးမီၤစိရိၤတကပၤန့ၣ် တၢ်သံတၢ်ဘၣ်ဒိဘၣ်ထံးဂီၤန့ၣ် အိၣ်ဒၣ်ဃီနီၤ, အိၣ်လၢပဘၣ် ပှၤသုးခူသ့ၣ်ညါဘၣ်ဖၢမုၢ်န့ၣ်လီၤနီၤ. တၢ်ဒုးကဲထီၣ်ဝဲဒၣ်အဆၢကတီၢ်ဖဲလီလိဝ့ၢ်ဖီခိၣ်န့ၣ်နီၤ, ဖဲတၢ်ဒုးကဲထီၣ်ဆၢကတီၢ်အခါန့ၣ် ဖဲလီလိဝ့ၢ်ဖီခိၣ်န့ၣ် ပှၤလဲၤပှၤက့ၤတအိၣ်ဒီး ပှၤကညီန့ၣ်အိၣ်ပတုာ်ဃာ်ဝဲမနီၤ, တၢ်ဒုးကဲထီၣ်န့ၣ်ဟးက့ၤ လဲၤက့ၤသ့ဧါ လဲၤက့ၤဘူၣ်ဧါနီၤ. ကန့ၣ်အသိးတၢ်ဒုးဝံၤဝဲ တၢ်ခးလိာ်သးကဲထီၣ်ဝံၤလီၢ်ခံဘျီဒီး ဒူသဝီဖိန့ၣ် လဲၤက့ၤဝဲ လီၤဘၣ်လီၤဘၣ်စးန့ၣ် ပာ်ဖျါဝဲဒၣ်န့ၣ်လီၤနီၤ. ဒီးသုးက့လွံၢ်တကပၤနာ်က့န့ၣ် တၢ်ထီၣ်ခးဒုးသုးမီၤစိရိၤလၢတဲတဲဖျုဖျုလၢကန့ၢ်ဝဲဒၣ်စခါတအိၣ်နီၤ. တၢ်ကစီၣ်န့ၣ်ပာ်ဖျါထီၣ်န့ၣ် ဒုးသုးမီၤစိရိၤထီၣ်သ့န့ၢ်တဃီၤဝဲဒၣ် ဝဲဒၣ်တၢ်ပၢဆှၢကရူၢ်လၢ PDF သ့ၣ်တဖၣ် အတၢ်အိၣ်တၢ်ဆိးလီၢ်ကျဲမးနီၤ စခါမးတဲနီၤ တၢ်လီၢ်သၢတီၤညါနီၤ. အန့ၣ်တၢ်ကစီၣ်ပာ်ဖျါဝဲဒၣ် ဒီးတၢ်ကစီၣ်န့ၣ် တမုာ်အဃိတဲပၠးတမုာ်ဘၣ်န့ၣ် အဲၣ်ဒိးတဲလၢပှၤထီၣ်သ့န့ၢ်ဒုးသုးမီၤစိရိၤအစခါတၢ်ကစီၣ်လီၤယဲ. တဘျီတကးဒံးဘၣ်ခဲန့ၣ် ဒုးသုးမီၤစိရိၤတၢ်ဟူးတၢ်ဂဲၤန့ၣ် ဆူၣ်ထီၣ်တပှၢ်တၢၢ်နီၤ. ဘၣ်မနုၤလဲၣ်န့ၣ်လၢ တၢ်လီၢ်ကိးတီၤဒဲးလီၤ သူဝဲ drone သူဝဲကဘီယူၤမးနီၤ အသုးနာ်က့ဟူးဂဲၤအိၣ်နီၤ လၢအဝဲဒၣ် ယိၤဒိၣ်ကလံၤစိးလၢ TNLA လီၢ်ကဝီၤသ့ၣ်တဖၣ်နာ်က့န့ၣ် ဒုးသုးမီၤစိရိၤထီၣ်ဟံးကနၣ်ဒါကန့ၢ်က့ၤဝဲဒၣ် ဝ့ၢ်န့ၣ်တဖျၢၣ်န့ၣ် ကိးလၢတီၤခါနီၤ. တီၤခါန့ၣ် ဝ့ၢ်န့ၣ်လီၤ ကနုာ်လီၤကဒါက့ၤဒီးလၢနီၢ်ဆိဒီးနီၤ. စးမးအဝဲသ့ၣ်ဂီၤန့ၣ် TNLA သ့ၣ်တဖၣ်ဃီန့ၣ် မ့ၢ်အဝဲကဟူးဂဲၤဝဲဒၣ်ကမၤသုးပရံၣ်ယဲၢ်မးနီၤ အိၣ်ဒ်လဲၣ်ဃီန့ၣ် တသ့ၣ်ညါဘၣ်တဒၣ် အတၢ်ကစီၣ်န့ၣ် အနီၢ်ကီၢ်လီၤ ထီၣ်သ့ကဒါဝဲတီၤခါဘျီကနုာ်လီၤဒီးနီၢ်ဆိဒီး နီၢ်ဆိသ့မ့ၢ်န့ၢ် တၢ်သ့ၣ်တဖၣ်န့ၣ် တၢ်ဒုးကဲထီၣ်တၢ်ယၤ ခီဖျိသးလၢတရူး ဆီၣ်သနံးဝဲဒၣ် TNLA သ့ၣ်တဖၣ်အါန့ၣ် ကစဲးဒုးတၢ်ဒီးဒုးတသ့နီၤ. တၢ်န့ၣ်အဃိန့ၣ် ခဲန့ၣ် ယိၤဒိၣ်ကလံၤစိးနာ်က့န့ၣ် ဒုးသုးမီၤစိရိၤထီၣ်ဟူးတၢ်ဂဲၤအါထီၣ်နီၤ. ဒီးတကးဒံးဘၣ်တၢ်ကစီၣ်န့ၣ် ဖဲထီၣ်ခဲကဲဘၣ်ဃးလၢနတဲ TNLA ဒီး KIA နီၤ. TNLA န့ၣ် တအီဘျီသုးသ့ၣ်တဖၣ်ဒီးဝဲဒၣ် KIA ကခ့ၣ်သုးမုၢ်ဒိၣ်သ့ၣ်တဖၣ်နီၤ. ခီဖျိလၢလီၢ်ကဝီၤတၢ်ဖ့ၣ်ဆၢန့ၣ်မး တၢ်အ့ၣ်လိာ်သးကဲထီၣ်တၢ် ခးလိာ်သးတအိၣ်ဘၣ် အိၣ်လၢတၢ်အ့ၣ်လိာ်သးကဲထီၣ်ဒီးတၢ်ဖီၣ်လိာ်သးမးခီပညီ မ့မ့ၢ်လၢကခ့ၣ်တကပၤန့ၣ် တဲဝဲဒၣ်လၢပဝဲဒၣ်န့ၣ် မ့ၢ်လၢပပၢၢ်ဆၢဒၣ်ဆၢကတီၢ်မးနီၤ. သုပတအ့ၣ်လိာ်ဆိးက့လိာ်သးဘၣ် သုပကဘၣ် အဝဲဒၣ် တၢ်ကီတၢ်ခဲမ့ၢ်အိၣ်န့ၣ် ပကဘှါလီၤရှဲသကိးလၢ အသ့မး သုပတမၤလၢ တၢ်စုဆူၣ်ခီၣ်တကးရံးနီၤ အဝဲဃ့ထီၣ်ဝဲဒၣ်လၢ TNLA က့နီၤ. TNLA န့ၣ် ပှၤနာ်တၢ်တဲဆၢအီၤတဲ KIA ဃီန့ၣ်ဒၣ် တၢ်မုၢ်ဟဲဒိၣ်စိသးလၢသးဝဲသ့ၣ်လီၢ်ကဝီၤနီၤ. ဟဲဒီးကျိဒီးဝၣ်ဒီးဟးလၢခူဝ့ၢ်ပူၤဒီးကျိဒီးဝၣ်န့ၣ် ခီပညီလဲၤနဲၣ်တဂၤဂၤမးနီၤ ကျိဒီးကျိဒီးန့ၣ် ဟးဘၣ်ပျးသးဒ်သိးပှၤကပျံၤပှၤဖုးကန့ၣ်အဃိန့ၣ် တၢ်မ့ၢ်လၢဝ့ၢ်ပူၤဒီးပှၤတမၤဘၣ် မ့ၢ်လဲၤတလၢဝံၤလၢတၢ်ချၢဃံလၢဟး မ့ၢ်တၢ်လီၢ်တၢ်ကျဲအီၤန့ၣ် မ့ၢ်လၢကခ့ၣ်အတၢ်လီၢ် မ့ၢ်လၢအဝဲဒၣ် TNLA တၢ်လီၢ်ဒီးယၤတဘၣ်နီၤ အဝဲသ့ၣ်န့ၣ် ကဒဲကဒဲခါန့ၣ် တဲလိာ်သးကဲထီၣ်နီၤ. ဒီးကဒဲကဒဲ ကဒဲဒဲမ့ၢ်ဘၣ်နီၤ ခီပညီကလုာ်ဒူၣ်တဒူၣ်တဒူၣ်မး တဒူၣ်တဒူၣ်မ့ၢ်အ့ၣ်လိာ်သးန့ၣ် ကနၣ်မၤမုာ်န့ၣ် လၢဝဲဒၣ်ကညီကဒဲဒဲလၢအ့ၣ်လိာ်သးတအိၣ်တဖုန့ၣ် ခးလိာ်သးတဖုလီၤန့ၣ် တဲသ့ဘၣ်နီၤ. အဝဲမ့ၢ်တၢ်ကစီၣ် တၢ်ဒုးကစီၣ်လၢကထံၣ်ဘၣ်မးနီၤ. အတၢ်ဒုးကစီၣ်ယကတဲဘၣ်ဘၣ်တကဲး ဘၣ်ဃးလၢကရံၣ်နံၤကီၢ်စဲၣ်တၢ်ဒုးအိၣ်က့နီၤ. တၢ်ဒုးန့ၣ်အိၣ်လံန့ၣ် တဲလၢဝဲဒၣ်ရခၢၣ်ကီၢ်စဲၣ်နီၤ. ရခၢၣ်န့ၣ် ခဲအံၤစးထီၣ်ဒုးဝဲဒၣ်တၢ်လီၢ်တဘျုးတီၤဒီးလံနီၤ. ခီပညီဒ်ညၣ်ဝံၤဒ်န့ၣ် ဝဲဒၣ် မၤအီၤမး ယန့ၣ်စ့ၢ်ကီးနီၤ တၢ်လီၢ်ဒီး ကၠီၣ်ဖၠူၣ် sorry ကၠီၣ်ဖၠူၣ်ဝ့ၢ်နီၤ. အဒၣ်ဒ်ညၣ်ဝံၤဒ်အဝဲဒၣ် ယန့ၣ်စ့ၢ်ကီး အဝဲဒၣ်သုးကလၢၤဖးဒိၣ်ဖဲန့ၣ် ခဲအံၤန့ၣ် တၢ်ထီၣ်ဒုးကဲထီၣ်ဝဲဖဲတနံၤညါ ဆူၣ်ဆူၣ်ကလဲာ်နီၤ. ကချ့ၣ်သ့ၣ် အဝဲဒၣ် AA သ့ၣ်တဖၣ်န့ၣ် ထီၣ်ဒုးဝဲတၢ်လီၢ်ခံတီၤမးနီၤ ဒီးစ့ၢ်ကီးဝ့ၢ်န့ၣ်ထီၣ်ဒုးက့နီၤ. အဝဲသ့ၣ်ထီၣ်ဒုးန့ၣ်တယံာ်ဘၣ်န့ၣ် တၢ်ကန့ၢ်နီၤ တၢ်ကအိၣ်ထီၣ်ဒီးဝ့ၢ်န့ၣ်သၢဖျၢၣ်နီၤ ကၠီၣ်ဖၠူၣ် စ့ၢ်ကီးဒီးမၤအီၤနီၤ မ့ၢ်မၤအီၤန့ၣ်ဒီးထီၣ်ဒုးဝဲဒံးဝဲဘၣ်နီၤ ခးကၠိဝဲနီၤ. ဒီးလၢကချ့ၣ်နာ်က့န့ၣ် ဖဲဗန်းမော်ဝ့ၢ်တဖျၢၣ်နာ်က့န့ၣ် ဒုးဝဲတန့ၢ်ဒီးမး နာ်က့စးထီၣ်ဒုးဝဲဒၣ် စးထီၣ်တၢ်ဒုးကဲထီၣ်ဝဲဒၣ်ဆူၣ်ဆူၣ်ကျဲ စးထီၣ်ဒုးဝဲဒၣ်တဲဒၣ် ဒုၣ်သုးမီၤစိရိၤအသုးကလၢၤအိၣ်တဲဒၣ် စကခ 21 နီၤ ဒီးတၢ်လီၢ်န့ၣ်အိၣ်ဒံးခံတီၤ တနံၤညါနုာ်လီၤဒုးဝဲတဘျီဃီလၢဆူၣ်ဆူၣ်ကလဲာ်လီၤဒီး မ့ၢ်ဒုးဝဲဆူၣ်ဆူၣ်ကလဲာ်န့ၣ် တအါသီဘၣ်ဒီး သ့ဝဲန့ၣ်နီၤ ဗန်းမော်ဝ့ၢ်နီၤ. အထံၣ်ဝဲတၢ်ဒုးကစီၣ်ဖဲန့ၣ်တခါဒီးနီၤ ဒီးတၢ်ကစီၣ်လၢပဝဲဒၣ်ကီၢ်သူလ့ၤပပြးလီၢ်ကဝီၤဒီး တၢ်ဒုးကစီၣ်ဒီးပတထံၣ်ဘၣ်ဘၣ်နီၤ. ပထံၣ်ဘၣ်ဒၣ်လၢအပူၤကွံာ်ခါတၢ်ကစီၣ်လၢပှၤ post လီၤထးဒၣ်ဝဲလၢမဟါလၢလၢၢ်ကွဲနီၤ. လၢၢ်ကွဲဒုၣ်သုးမီၤစိရိၤတလၢဝဲဒၣ်ကဘီယူၤဘၣ်သံဝဲဒၣ်သီခါ, သီခါပျၢ်ဒီးမူဝဲဒၣ်မး ယူၤဝဲတပၤန့ၣ် တနံၤညါအံၤဘၣ်နီၤ ပှၤခူၣ်လီၤ, ပှၤခူၣ်လီၤန့ၣ် ပှၤလဲၤဒွဲၣ်အူစီဝဲဒၣ်တနံၤညါအံၤနီၤ ဒီးခံဒီးတကူးတကၢ်, တၢ်လၢၢ်ကွဲန့ၣ် အိၣ်ကမၤမူဆၢခိၣ်နီၤ, ယတသ့ၣ်ညါလီၤတံၢ်ယဲဘၣ် နၢ်ဟူမံၤသ့ၣ်ညါဘၣ်မးနီၤ, တၢ်လၢပှၤကွဲးလီၤ post လီၤတံၢ်ယဲန့ၣ် အိၣ်ကမၤမူဆၢခိၣ်လၢကဒၢတံၢ် ကမၤမူဘၢၣ်စၢၤ, အိၣ်လၢပှဲၤလၢကျိမုၢ်နုာ်တကပၤဘၣ်နီၤ မုၢ်နုာ်တကပၤ အိၣ်လၢကဒၢတံၢ်ဒီး ကဒၢတံၢ်ဒီး ကမၤမူကျဲမုၢ်ဖီခိၣ်န့ၣ်လီၤဘၣ်နီၤ, လၢၢ်ကွဲ လၢၢ်ကွဲ အဝဲဒၣ်ပယီၤကိးလၢကၠီၣ်ကွဲနီၤ, ကန့ၣ်အသိးန့ၣ် အဝဲဒၣ် ထံၣ်ဘၣ်လၢဒုၣ်ဒါသုးမီၤစိရိၤန့ၣ် အကဘီယူၤသ့ၣ်တဖၣ်တၢၤလီၤတၢ်, တၢ်ကစီၣ်ပရၢမူခိၣ်တဘိ ကိၢ်ကိၢ်လၢၤလၢၤလီၤ ထံၣ်ဘၣ်လၢ ဖဲလၢသုးက့သၢတကပၤနီၤ, နာ်က့န့ၣ် ကဘၣ်ဟဲတၢၤလီၤဒီး လၢသီခါပၠီက့ၤ ဘၣ်သံဒီးသီခါတကပၤလံနီၤ. တၢ်ကစီၣ်န့ၣ်ပၢၢ်လီၤ ကန့ၣ်အသိးန့ၣ် ခဲန့ၣ် ဒုၣ်ဒါသုးမီၤစိရိၤနီၤ ကဘီယူၤသ့ၣ်တဖၣ်န့ၣ် လူၤခးဝဲထဲ သီခါပၠီလဲၤလဲၤလီၤခဲအံၤနီၤ. မၤဘၣ်ဘၣ်နီၤ ကဘီယူၤ ကဝဲဒၣ်ကျိခးကဘီယူၤဒီးတအိၣ်ဘၣ်နီၤ. ကျိခးကဘီယူၤဘၣ်တဲတ့ၢ်လၢကဘီယူၤ ကဒၢမုၢ်လၢအဝဲဒၣ်ထီထီၣ်ဝဲဒၣ်စဲးသ့ၣ်တဖၣ်နီၤ အယူၤန့ၣ်မၤခးန့ၣ် တဘၣ်ကိးထံၣ်ဘၣ်. ယဆိကမိၣ်လၢခီၣ်ထံးန့ၣ် မ့ၢ်တၢ်ကျါဒ်န့ၣ်ခးဒီး ကဘၣ်ဘၣ်အဃိဒီး အတဘၣ်ဘၣ် ခဲသူဝဲအါကတၢၢ်လီၤ စကဲမူန့ၣ်နီၤ. မ့မ့ၢ်လၢရခၢၣ်တၢ်လီၢ်လၢလဲၤဒွဲတဘူၣ်ထဲန့ၣ်ဘၣ် မ့ၢ်လဲၤပှၤခးဘၣ်မး လၢကျိတၢ်စုကဝဲၤလၢပှဲၤမးနီၤ. ခးဝဲလၢပှဲၤပှဲၤယဲဒၣ် မ့ၢ်ခးလၢစဲးလးန့ၣ်မး တထဲန့ၣ်တတုၤဘၣ်တဘၣ်ဘၣ်နီၤ. တၢ်ယူၤတၢ်န့ၣ်ယံာ်နီၤ. ပှၤအိၣ်ထီၣ်ဖီခိၣ်မ့ၢ်ကီၢ်ကၠိတၢ်ဖျၢၣ်ဖျါ အခးလီၤဘၣ်န့ၣ် တၢ်လၢတမ့ၢ်ပိၢ်ယဲနီၤ ခးဝဲဒၣ်စဲးလးယဲဒၣ် ဒီးတၢ်ကစီၣ်ခဲလၢာ်န့ၣ် အိၣ်ပှဲၤလီၤနီၤ. စံးဘျုးမိၢ်သရၣ်သမါလၢကွၢ်ယတၢ်ကစီၣ်ဆူၣ်လီၤကီမၤန့ၢ်အီၤကဲ ပဒုၣ်ပဒါကိးဂၤဒဲးတက့ၢ်. တၢ်ဘျုးလီၤ တၢ်ဘျုး.